ခိၣ် ပဒိၣ်စီၤၡှ့မီဒ်န့ၣ်လီၤ. ယအိၣ်ဝဲကထၢၣ်ဒ်လဲၣ်န့ၣ် ကမျၢၢ်သ့ၣ်ညါကိးဂၤဒဲးဒ်သိး ဘၣ်တဘၣ်န့ၣ်လၢသုဝဲဒၣ်လီၤ သုတသ့ၣ်ညါယတၢ်အိၣ်ဂဲၤဆၢထၢၣ် အိၣ်ဂဲၤဆၢထၢၣ်ဒၣ်ဒ်သိးအပူၤကွံာ်လၢညါ ပထံရူၢ်ကီၢ်သဲးတၢ်လဲၤကျဲဖၢခိၣ်ဒီး ပအိၣ်ဂဲၤဆၢထၢၣ်ပလဲၤအီၤလီၤ. ပထံရူၢ်ကီၢ်သဲးတၢ်လဲၤကျဲန့ၣ် မနုၤလဲၣ်, ပလဲၤအီၤဒ်သိးပပာ်လီၤဃာ် Congress တၢ်အိၣ်ဂဲၤဆၢထၢၣ်ဒီးတၢ်ဆၢတဲာ်ဖၢခိၣ် ပလဲၤအီၤလီၤ. ယတက့ၤလီၢ်ခံဘၣ်, ယလဲၤဆူညါလီၤ. ပှၤလၢက့ၤကဒါက့ၤလီၢ်ခံဟီန့ၣ် ယတတီၢ်ခံဘၣ်, ယလဲၤဆူညါလီၤ. အိၣ်ဒၣ်န့ၣ်လီၤ. မ့မ့ၢ် အဝဲလၢတၢ်လဲၤထံၣ်လိာ်သးတဘျီဂီမး အဝဲဖုသ့ၣ်လဲၤထံၣ်လိာ်သးလၢကညီကလုာ်ခၢၣ် တၢ်လဲၤထံၣ်လိာ်သးတဘျီအံၤန့ၣ် လၢအပူၤကွံာ်လၢညါ ပ KNU ကရၢအတၢ်အၢၣ်လီၤလိာ်သး ဒီးကသူၣ်ထီၣ်ကဒါထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ် ကလဲၤသကိးဒ်လဲၣ်ဖၢခိၣ် တၢ်အိၣ်သးဒ်အံၤန့ၣ် လဲၤဒံးဧါ တလဲၤဒံးဧါဒီး ထံၣ်လိာ်တဲလိာ်သး တၢ်သူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်အံၤန့ၣ် ပကလဲၤသကိးဒ်အပူၤကွံာ်လၢညါ ပ KNU ထံရူၢ်ကီၢ်သဲးတၢ်လဲၤကျဲဖၢခိၣ် အဂၤတအိၣ်ဘၣ်. မ့ၢ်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  အဝဲလၢတၢ်လဲၤထံၣ်လိာ်သးတဘျီညါ အဝဲတ့ၢ်တၢ်ဖးညါယဲၢ် ပထံၣ်လိာ်သးန့ၣ် အိၣ်ဝဲ 2 နၣ်ရံၣ်ဒီးအမံးနံး 10 လီၤမး. မ့ၢ်မ့ၢ် အဝဲလၢပယီၤသုးကီၣ်ကးတကပၤအပူၤ အဝဲလၢသုတၢ်လဲၤတဘျီန့ၣ် အဝဲအဃ့ထီၣ်အခီပညီ ဒ်သိး ယကတဲနၤဒီဒီန့ၣ် ပယီၤသုးန့ၣ် အိၣ်ဂဲၤဆၢထၢၣ်လၢ NCA ကျဲဖၢခိၣ်လီၤ. လၢပဝဲဒၣ်တခီလီၤ လ့နီၣ်တၢ်ဒုး သကူၣ်တဲၣ်တၢ်ဒုး လူၤရှါတၢ်ဒုး ပဝဲဒၣ်တကပၤန့ၣ် ပမ့ၢ်တခးဘၣ်န့ၣ် ပှၤတခးဝဲဘၣ်. ယသ့ၣ်ညါယအိၣ်ဒီးတကတီၢ်ဖဲဝဲန့ၣ်လီၤ. ပဘၣ်တနီၤနီၤန့ၣ် တဲဝဲဒၣ်လၢ ကမျၢၢ်ဃ့ထီၣ်လၢပကဘၣ်ဒုးလီၤဖၢခိၣ်ဒီး မၤထွဲကမျၢၢ်အတၢ်ဘၣ်သးအတၢ်အဲၣ်ဒိးန့ၣ် ယဒွးက့ၤတၢ်တဘၣ်ဘၣ်. တၢ်ရဲၣ်န့ၣ်အီၤန့ၣ် လၢပကဒဲကဒဲပကဘၣ်တဲက့ၤလိာ်သး. မ့ၢ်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  မ့ၢ်အဝဲဖုပဒိၣ်မ့ၢ်ကွၢ် အဝဲမုၢ်ကဖုတဲတၢ်လၢခီပညီ အဝဲ NCA အဝဲပယီၤသုးန့ၣ် အဝဲအိၣ်လၢ NCA အဖီခိၣ်နီၤ. ဘၣ်နပမ့ၢ်ကွၢ် KNU အဝဲ Congress ဝံၤလီၢ်ခံ အဝဲ ကရူၢ် ပရၢကမံးတံာ်ထီၣ်ခဲအံၤဒုးတဲဒၣ်လၢ NCA န့ၣ် ခီပညီ ပယီၤသုးန့ၣ် မၤဟးဂီၤဝဲလံအဃိန့ၣ် တလိၣ်လူၤပိာ်ထွဲလၢၤဘၣ်. လၢတၢ်ဂ့ၢ်န့ၣ် ဖီခိၣ် ဖုထံၣ်ဒ်လဲၣ်မ့ၢ် တၢ်ဝဲန့ၣ်တၢ်ထံၣ်ဧါ, တၢ်ထံၣ်အီၤတကလီၤ ပလိၣ်လိာ်သးလၢလၢာ်ဆ့ဆ့ဘၣ်. ပှၤထံၣ်ဝဲဒၣ်ပယီၤဟံးဆူၣ်န့ၢ်တၢ်စိတၢ်ကမီၤဖၢခိၣ်န့ၣ် ပ NCA န့ၣ် ဟးဂီၤလံ, ပယီၤသုးပဒိၣ်န့ၣ် မၤဟးဂီၤဂ့ၤလံ. ယဲအီၤန့ၣ် ယတထံၣ်ဒ်န့ၣ်ဘၣ်. အဝဲသ့ၣ်တၢ်ဂ့ၢ်ကီ, အဝဲသ့ၣ်ကဒဲကဒဲန့ၣ် ကဘှါရှဲက့ၤဝဲဒၣ်လၢအဝဲသ့ၣ် ပိာ်မံဒီး အဝဲသ့ၣ် အိၣ်ပာ်စၢၤ တၢ်သိၣ်တၢ်သီတၢ်ဘျၢကျဲဖၢခိၣ် လၢဥပဒေဖၢခိၣ် ကလဲၤဝဲဒၣ်လၢအဝဲသ့ၣ်အဥပဒေဒၣ်အကစၢ်ဝဲ ကဘှါရှဲဝဲဒၣ်. လၢပဝဲပ KNU အီၤန့ၣ် ပဘၣ်အိၣ်ဂဲၤဆၢထၢၣ်လၢ ပတၢ်အၢၣ်လီၤလိာ်သးဖၢခိၣ်ဒီး ထံကီၢ်ဝဲကမုာ်ကခုၣ်အဂီၢ်န့ၣ် ပကမၤသကိးအီၤဒ်လဲၣ်, ပတဲပာ်စၢၤလိာ်သး ဝံၤလီၢ်ခံဒီး ပကအိၣ်ဂဲၤဆၢထၢၣ်လၢပကျဲဒၣ်ပကစၢ်မး. အဝဲန့ၣ် အဝဲသ့ၣ်တၢ်ဂ့ၢ်ကီဒီး အဝဲသ့ၣ်ကဒဲကဒဲ အမၤလိာ်သးတခါန့ၣ် ပတဘၣ်ပာ်ဃုာ်ပာ်ဂီၢ်နီတကပၤဘၣ်ဒီး ပလဲၤလၢပဝဲဒၣ်ပကျဲဒီးပကစၢ် အဲၣ်ဒိးတဲဒ်န့ၣ်လီၤ. မ့ၢ်မ့ၢ် အဝဲလၢ အဝဲခီပညီဖဲအံၤမး အဝဲ လၢတကီၢ်ခါတၢ်အိၣ်သးခဲမးနီၤ အဲၣ်ဒိးတဲဝဲဒၣ် ဖုဒုးအဲၣ်ဒိးတဲဒၣ်ထံဖိကီၢ်ဖိ အဲၣ်ဒိးတဲအါထံဖိကီၢ်ဖိလၢဟီၣ်ခိၣ်ဒီဘ့ၣ်ဒ်လဲၣ်မးနီၤ လၢအဝဲတကီၢ်ခါထံရူၢ်ကီၢ်သဲးတၢ်အိၣ်သးဒီး အဝဲ ယအဲၣ်ဒိးတဲဘၣ်သးထံဖိကီၢ်ဖိသ့ၣ်မတၤတဖၣ်န့ၣ် ယအိၣ်ဂဲၤဆၢထၢၣ်လၢကမျၢၢ်အတၢ်အဲၣ်ဒိးဖၢခိၣ် ယမၤထွဲကမျၢၢ်အတၢ်ဘၣ်သး ဒီတကတီၢ်လီၤ. ယဒုးတၢ်ခါလံၤလံၤ ကမျၢၢ်အတၢ်ဃ့ထီၣ်ဒီးအတၢ်အဲၣ်ဒိးဖၢခိၣ်ပဒုးတၢ်လီၤ. တၢ်ဒုးတခါစ့ၢ်ကီးလီၤ. အခဲအံၤနာ်က့ တၢ်ဒုးတခါစ့ၢ်ကီးလီၤ. အပူၤဝဲလၢညါခါန့ၣ် ပဒုးအီၤလၢတၢ်စုဟံးခီၣ်ပီၣ်ဒၢတၢ်စုကဝဲၤ, အခဲအံၤပဒုးကဒါအံၤလၢထံရူၢ်ကီၢ်သဲးတၢ်ဒုး, လၢတၢ်ထံၣ်လိာ်စ့ၤကတိၤတၢ်အကျဲ, ပဒုးတၢ်ပဆီတလဲကဒါအံၤ ပတၢ်ဒုးအကျဲလီၤ. ပတၢ်ပညိၣ်န့ၣ်မ့ၢ်ဒၣ်လၢပပှၤကလုာ်ကအိၣ်မုာ်ဆိးပၢၤဘၣ်အဂီၢ်လီၤ. အဃိန့ၣ်ဒီးယအဲၣ်ဒိးတဲဘၣ်သးန့ၣ် ပတၢ်ဂုာ်ကျဲးစၢးဝဲန့ၣ် လၢကမျၢၢ်ထံဖိကီၢ်ဖိသ့ၣ်မတၤကအိၣ်မုာ်ဆိးပၢၤဘၣ်အဂီၢ် ပတၢ်ဂုာ်ကျဲးစၢးအိၣ်ဒၣ်ဝဲန့ၣ်လီၤ. မ့ၢ်မ့ၢ်မ့ၢ် အဝဲအဂၤတထံၣ်အီၤဒ်န့ၣ် အဝဲ ပမ့ၢ်ကွၢ်လၢ KNU ခဲမးနီၤ အဝဲ KNU လၢအဝဲခိၣ်နၢ်ထီၣ်သီဂၤတဲဝဲဒၣ်ခီပညီ တၢ်လၢကီၢ်ပယီၤန့ၣ် အခဲန့ၣ် အဝဲလွှတ်တော်လၢအ processor ဒီးတအိၣ်ဘၣ် ပဒိၣ်လၢအ processor တအိၣ်ဘၣ်န့ၣ် အဃိန့ၣ်န့ၣ် အဝဲဒၣ်မၤတၢ်ထံၣ်လိာ်တဲသကိး အဝဲထံရူၢ်ကီၢ်သဲးတသ့ဘၣ်မး တၢ်ဂၤန့ၣ် အဝဲလၢန့ၣ် အဝဲန့ၣ်အဖီခိၣ်န့ၣ်လီၤမးမ့ၢ် ပအိၣ်သကိးလၢကီၢ်တဘ့ၣ်အဃိပူၤ လွှတ်တော်မ့ၢ်တအိၣ်ဘၣ် ဒ်သိးကအိၣ်ထီၣ်အဂီၢ် ပဘၣ်မၤသကိး ကဘၣ်ဒုးအိၣ်ထီၣ်သကိးအဂီၢ်လီၤ. အဝံၤဒီးပတဲသကိးထံရူၢ်ကီၢ်သဲးတသ့ဘၣ် တၢ်အိၣ်သးမ့ၢ်အိၣ်ဒ်န့ၣ် ဒ်သိးပတဲသကိးကသ့အဂီၢ် ပကဘၣ်ဂုာ်ကျဲးစၢးကျဲၤန့ၢ်အီၤလီၤ. အဝဲန့ၣ်ယတၢ် အဝဲအတဲအီၤဒ် အဝဲလၢတၢ်လဲၤတဘျီညါန့ၣ် အဝဲဖုရ့ၣ်လဲၤဒ်သိးအဝဲဒၣ် ကညီကလုာ်ခိၣ်နၢ်အခၢၣ်စးအသိးလီၤနီၤ. ယတၢ်လဲၤဘျီဝဲန့ၣ် ယလဲၤဒ်သိးယမ့ၢ်ကညီဖိတဂၤ ကညီကလုာ်မူဒါတၢ်ဖံးတၢ်မၤအိၣ်ဒံးဖၢခိၣ်န့ၣ်ဒီး ယမ့ၢ်ကညီဖိတဂၤအဃိန့ၣ် ယပှၤကလုာ် အဂီၢ် တၢ်လၢလိၣ်ဒ်န့ၣ် ယကမၤအဃိ ယမၤထွဲမူဒါတၢ်ဘၣ်အဝဲန့ၣ်လီၤ. အဂၤတအိၣ်ဘၣ်. မ့ၢ် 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 ဝဲလၢတၢ်လဲၤထံၣ်လိာ်သးတဘျီအဖီခိၣ်န့ၣ် ခါဆူညါန့ၣ် ပကတဲသ့မးယါဒ်သိး အကလဲၤဝဲဒၣ်လၢ အတုသဘီစီလၢအဝဲအပေါင်းလက္ခဏာကသ့ယၤမ့ၢ် လၢတၢ်လဲၤဖီခိၣ်န့ၣ် ယအဲၣ်ဒိးတဲဘၣ်သးအီၤန့ၣ် နနီၢ်ကီၢ်ပတၢ်လဲၤကျဲဝဲန့ၣ် မ့ၢ်ဒၣ် KNU ကညီဒီကလုာ်စၢဖှိၣ်ကရၢအတၢ်လဲၤကျဲလီၤ. ပကီၢ်ခိၣ်စီၤဘးအူကၠံအတၢ်အဲၣ်ဒိးဘၣ်သးလဲၤကျဲလၢအပူၤကွံာ် ဆၢကတီၢ်ခါန့ၣ်လီၤ. ခီဖျိလၢပှၤသူၣ်ဘီၣ်သးစၢ်လၢအဲၣ်ဒိးဘၣ်သးဒုးန့ၢ်လီၤ ထံကီၢ်အံၤ ပကဘၣ်ဒုးန့ၢ်လီၤတဖၣ်န့ၣ် အဝဲသ့ၣ်မၤ လဲၤဝဲဒ်န့ၣ်ဖီခိၣ်ဒီး တၢ်ကဲထီၣ်သးဒီတကတီၢ်အံၤလံ တၢ်ဒုးတၢ်ယၤ အခဲအံၤန့ၣ် ပက့ၤကဒါအံၤလၢကီၢ်ခိၣ်စီၤဘးအူကၠံ လၢအဒိခိၣ် အဝဲအတၢ်ပာ်သး ကမၤန့ၢ်ကညီထံကီၢ်လၢကညီသွံၣ်တဘၣ်လီၤစီၤနီတဒိၣ်ဘၣ်အကျဲ အဃိန့ၣ်ဒီး နၢ်ပၢၢ်ပှၤတက့ၢ်. ပမၤသကိးတၢ် ပှၤမၤသကိးတၢ်ဖိသ့ၣ်မနၤ နၢ်ပၢၢ်ထွဲယၤတက့ၢ်. ယအဲၣ်ဒိးဃ့ဝံသးစူၤအဝဲသ့ၣ်ဒ်န့ၣ် ယတအဲၣ်ဒိးဘၣ်သးလဲၤလီၤလၢတၢ်သွံၣ်လီၤလူညၣ်လီၤတဲာ်အကျဲလၢၤဘၣ်အဃိန့ၣ်ဒီး ယက့ၤအိၣ်လၢယသဝီယဂုာ်ကျဲ ယအိၣ်ဒီးယမၤဒီးယထံၣ်န့ၣ် ကြၢးပဘၣ်မၤတၢ်တမံၤမံၤဖီခိၣ်ဒီးအခဲအံၤပမၤအီၤလီၤန့ၣ် ယအဲၣ်ဒိးဒုးသ့ၣ်ညါကဒါက့ၤ ယပှၤကမျၢၢ် ယပှၤမၤသကိးတၢ်ဖိခဲလၢာ် ပဝဲဒၣ်ပတအဲၣ်ဒိးတၢ်ဒုးတၢ်ယၤဘၣ်. ပတအဲၣ်ဒိးလၢ ပထံဖိကီၢ်ဖိကဘၣ်ဃ့ၢ်မှံဟးဖျိးလၢၤဘၣ်. ပတအဲၣ်ဒိး ပကညီကလုာ်ဖိသွံၣ်ကဘၣ်လီၤလူညၣ်ကဘၣ်လီၤတဲာ် ကဘၣ်လုၢ်ထီၣ်အသးသမူဒ်မနုၤန့ၣ် ပတအဲၣ်ဒိးလၢၤဘၣ်. တၢ်လၢလုၢ်တ့ၢ်တခါလံဒီး အိၣ်ကမဲမုာ်ကမဲထိၣ်ဃဲ ပဘၣ်ကွၢ်ထွဲကွၢ်န့ၣ် ပကွၢ်ထွဲအီၤတဒုတဂၤ ပမူပဒါန့ၣ် ပတမၤလၢပှဲၤဘၣ်န့ၣ် အိၣ်တပူၤလံအဃိန့ၣ် ပတမၤအါထီၣ်မုၣ်ကမဲလၢၤဘၣ်. ပတမၤအါထီၣ်ပှၤဖိၣ်ဃဲလၢၤဘၣ်. ပတမၤအါထီၣ်ပှၤက့ၢ်ဂီၤဟးဂီၤလၢၤဘၣ်. ဘၣ်မနုၤလဲၣ် စုဒိၣ်ခီၣ်တဲာ်ဘၣ်လုၢ်လီၤအီၣ်ကဒါအသးသမူဖှီၣ်ဖှီၣ်နးနးတဖၣ်န့ၣ် ပတအဲၣ်ဒိးထံၣ်ဘၣ်သးလၢၤဘၣ်. အဃိန့ၣ် ပဃုထီၣ်ကျဲ အဝဲအံၤဒီးပမၤအီၤလီၤန့ၣ် အဲၣ်ဒိးဒုးသ့ၣ်ညါကဒါက့ၤ ပပှၤမၤသကိးတၢ်ဖိသ့ၣ်မနုၤက့ၤ ပကမျၢၢ်ထံဖိကီၢ်ဖိသ့ၣ်မနုၤက့ၤ ပတၢ်လဲၤအံၤဒီးတမ့ၢ်တၢ်တူၢ်ဃၣ်သးဘၣ်. ပပှၤကလုာ်တၢ်အဲၣ်ဒိးဘၣ်သး ကလၢထီၣ်ပှဲၤထီၣ်အဂီၢ်န့ၣ် ပမၤအီၤလၢတၢ်မုာ်တၢ်ခုၣ်လၢသွံၣ်တဘၣ်လီၤကၠီ သးသမူတဘၣ်ယူၤထီၣ်ဘၣ်အကျဲလီၤန့ၣ် အဲၣ်ဒိးဒုးသ့ၣ်ညါဒ်န့ၣ်လီၤ. မ့ၢ် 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 ပတၢ်လဲၤကျဲန့ၣ် ပှၤတသးလီဘၣ်. ပှၤလၢအဲၣ်ဒိးဘၣ်သးဒုးန့ၢ် ဒီးကျိဒီးမျိာ်သ့ၣ်မနုၤန့ၣ် ထံၣ်ဃုာ်ပှၤဝဲလဲၣ်. အဃိန့ၣ်ဒီး ယဃ့ဝံသးစူၤအဝဲသ့ၣ်လၢ ထံၣ်ကဒါက့ၤပှၤ ပတၢ်ပညိၣ်ဖီတၢၣ်န့ၣ် ဒ်သိးသိးလီၤ. တၢ်ပညိၣ်ဖီတၢၣ်ကတုၤအဂီၢ် ကူၣ်ထီၣ်ဖးလီၤက့ၤကျဲတဒ်သိးဘၣ်ဖၢခိၣ် တဘၣ်အန့ၣ်လိာ်သးဘၣ်. နမ့ၢ်ပာ်ဖှိၣ်မၤသကိးက့ၤလိာ်သး ကျဲလၢ မ့ၢ်တဒ်သိးဘၣ်ဒၣ်လဲာ် ပတၢ်ပညိၣ်ဒ်သိးသိးဖၢခိၣ် ပမ့ၢ်နၢ်ပၢၢ်ဒီးလဲၤအီၤန့ၣ် ပဖီၣ်က့ၤလီၤစုဒီးပမၤတၢ်ဒီး ကကဲဘျုးဝဲပပှၤဒီတကလုာ်တဖၣ်ဘၣ် လၢထံကီၢ်အဂီၢ်နီၢ်ဆိဒံး ယဆိကမိၣ်ဒ်န့ၣ်လီၤ. မ့ၢ် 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 အဝဲ လၢခါဆူညါမး ဖုသ့ၣ်တၢ်ရဲၣ်တၢ်ကျဲၤအိၣ်ယၤလၢကလဲၤထံၣ်လိာ်သး အဝဲလၢဒီသီတဘျီဒီးမးမ့ၢ် ခါဆူညါ ဒီးတၢ်လၢတၢ်ထံၣ်လိာ်န့ၣ် တဘျီတဝံၤဘၣ်. နမ့ၢ်ကွၢ်ဒၣ်လၢအပူၤကွံာ် ဒ်သိးတၢ်ခးပတုာ်တၢ်အၢၣ်လီၤလိာ်သး လံာ်ဃ့စၢ်တနံၣ်ဘၣ်အဂီၢ်န့ၣ် ပှၤဘၣ်ထံၣ်အဘျီတဖၣ်အဘျီ တဘျုးလၢအနံၣ်ဒံး. အဃိန့ၣ်ဒီးအအံၤ တၢ်အိၣ်သးတၢ်မၤသးလၢလီၢ်ကဝီၤပူၤဒ်အံၤဖၢခိၣ် နလဲၤထံၣ်တဘျီဒုးကဝံၤဝဲလဲၣ်. ကဘၣ်ထံၣ်ဝဲ တပတီၢ်ဘၣ်တပတီၢ် အဘျီဒုး ပတဲပှဲၤဘျီလဲၣ် ပတဲတသ့ဘၣ်ဘၣ်. ဒ်ကြၢးဝဲအသိးဒီး ဒ်အလီၢ်အိၣ်သိး ပကဘၣ်ထံၣ်အီၤအိၣ်ဝဲလီၤ.